လၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ် ပှၤကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤ, တနၤညါအံၤ ပၢထီၣ်မုၢ်နၤယီတစဲးဖိ နုာ်လီၤလၢ 21 သီအပူၤလံ. ခဲခါအံၤန့ၣ်ဒီး တကွၢ်မုၢ် 35 ပနံး တယံာ်တမီၢ်ဘၣ်ကတုၤလၢတနၣ်ရံၣ်လီၤ. တၢ်ကစီၣ်လၢယဟံးန့ၢ်ကဒီးဝဲဒၣ်တခါအံၤန့ၣ် ယဟံးန့ၢ်ကဒီးဝဲဒၣ်လၢ KIC ကညီတၢ်ကစီၣ်ဝဲၤလီၢ်ခိၣ်သ့ၣ်န့ၣ်လီၤ. အဝဲကွဲးလီၤတၢ်ကစီၣ်တခါအံၤန့ၣ်ဒီး ပဖးကွၢ် ယဖးကွၢ်လၢအခိၣ်တီန့ၣ် လီၤထုးန့ၢ်သူၣ်လီၤထုးန့ၢ်သးဒိၣ်မး. အဃိသတးန့ၣ် ယဆိကမိၣ်ဒၣ်လၢယအဲၣ်ဒိးဒုးသ့ၣ်ညါတမူတကိးစ့ၢ်ကီး ဘၣ်တဘၣ် တကိးတနီၤနီၤ သုကဖးဘၣ်လံ ဘၣ်ထွဲဘၣ်ဃးလိာ်သးဒီးတၢ်ကစီၣ်တခါအံၤ အဝဲကွဲးဝဲဒၣ် တၢ်ကစီၣ်တခါအံၤအခိၣ်တီဒ်အံၤ, တဲဝဲဒၣ်မ့ၢ်တလၢတၢ်ပာ်ပနီၣ်အလီၢ်န့ၣ် ဟ့ၣ်တၢ်ပျဲလၢကခးလံအဂ့ၢ် KNU သုးက့နွံစံးဝဲ သုကနၣ်တၢ်တကမၣ်ဘၣ်နီၤ, သုကနၣ်တၢ်ဘၣ်လီၤ, ယဖးတကမၣ်ဘၣ်, ကနၣ်တဘျီကဒီးထံထံၣ်, မ့ၢ်တလၢတၢ်ပာ်ပနီၣ်အလီၢ်န့ၣ် ဟ့ၣ်တၢ်ပျဲလၢကခးလံအဂ့ၢ် KNU သုးက့နွံစံးဝဲ တဲဝဲဒၣ်ဒ်န့ၣ်. အဃိသတးဒီးအဝဲန့ၣ် ယဆိကမိၣ်သးမ့ၢ်တၢ်ကစီၣ်တခါလၢ ပဝဲဒၣ်ပှၤကညီဖိသ့ၣ်တဖၣ်ပဆၢနၢ်ဟူ ပဆၢနၢ်ဟူဘၣ်မနုၤအဃိသတးလဲၣ် လၢပူၤကွံာ်န့ၣ် ပမ့ၢ်တဲတၢ်ကတိၤလၢလၢလၢဆ့ဆ့န့ၣ်ဒီး တဘျီဘျီန့ၣ် အဝဲဒၣ်အိၣ်ဒီးတၢ်ပာ်ဒ့ၣ်ပာ်ကမၣ်စ့ၢ်ကီး လၢသုးက့နွံအဖီခိၣ် ဘၣ်ဆၣ်နာ်က့ဒီးမ့ၢ်လၢတၢ်ဂ့ၢ်လၢအဒိၣ်အယိာ်လၢပတသ့ၣ်ညါနၢ်ပၢၢ်ဘၣ်ဒီး ယဆိကမိၣ်သးကအိၣ်ဒၣ်ဃီ, ဘၣ်မနုၤအဃိသတးလဲၣ် ပတထံၣ်လၢအသုဝဲသ့ၣ်တဖၣ်အိၣ်ဒီးတၢ်ဟူးတၢ်ဂဲၤ လၢဒုးယၤတကပၤဘၣ်. ယဆိကမိၣ်သးလၢအသုဝဲ ယိၤတဲဝဲဒၣ်အဟ့ၣ်ဖိ ကဘၣ်အိၣ်တခါခါဒၣ်ခီ. အဃိသတးန့ၣ် အဝဲအံၤဒုးမ့ၢ်ဝဲဒၣ်တၢ်ကစီၣ်ခိၣ်တီတခါ လၢပပှၤကညီကမျၢၢ်သ့ၣ်တဖၣ်န့ၣ် ဆၢနၢ်ဟူဝဲဒၣ်န့ၣ်လီၤ. တၢ်ကစီၣ်န့ၣ်ကွဲးလီၤဝဲဒၣ်လါ December 20 သီ 2021 နံၣ် KIC ကွဲးလီၤဝဲဒၣ်ဖဲ ခဲခါအံၤဒုးတၢ်ယနုာ်လီၤလၢ 21 သီလံ ပကဘၣ်တဲလၢကွဲးလီၤဝဲဒၣ်ဖဲမဟါတနံၤန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါဒ်အံၤ, ပယီၤသုးမ့ၢ်ဟဲထီၣ်တလၢ KNU ကညီဒီကလုာ်စၢဖှိၣ်ကရၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးက့နွံဟီၣ်ကဝီၤ တၢ်ပာ်ပနီၣ်အလီၢ်န့ၣ် တၢ်ဟ့ၣ်တၢ်ပျဲလၢကခးလံအဂ့ၢ်န့ၣ် သုးက့နွံသုးဂ့ၢ်ဝီခိၣ်နၢ်ဒိၣ်ထီတဂၤ ပာ်ဂၢၢ်ပာ်ကျၢၤစံးဝဲန့ၣ်လီၤ. ခိၣ်နၢ်ဒိၣ်ထီတဂၤ တဘၣ်တၢ်ပာ်ဖျါအမံၤဘၣ်. အဝဲဒၣ်တဲဝဲဒၣ်လၢမ့ၢ်ဟဲတလၢန့ၣ် ဟီၣ်ကဝီၤအတၢ်ပာ်ပနီၣ်န့ၣ် တၢ်ဟ့ၣ်တၢ်ပျဲလၢကခးလံအဂ့ၢ်န့ၣ် တဲဝဲ သုးက့နွံခိၣ်နၢ်ဒိၣ်ထီတဂၤ ပာ်ဂၢၢ်ပာ်ကျၢၤစံးဝဲန့ၣ်လီၤ. မ့ၢ်တလၢဒုးယၤတခီ တဲဝဲဒၣ်ဒ်န့ၣ်. အဃိသတးန့ၣ် အဝဲအံၤ ဒ်သိးဒီးယတဲဖဲတိခိၣ်လီၤ. မ့ၢ်တၢ်ကတိၤတထံၣ်လၢ ပပှၤကမျၢၢ်ဖိသ့ၣ်တဖၣ်ဆၢနၢ်ဟူဝဲဒၣ် တမ့ၢ်ပအဲၣ်တၢ်ဒုးတၢ်ယၤဘၣ်. ဘၣ်ဆၣ်နာ်က့ဒီး ယဆိကမိၣ်သးလၢ ဒုၣ်ဒါသ့ၣ်တဖၣ်အံၤန့ၣ် အလဲၢ်ထီၣ်အဘူးထီၣ်အရၤထီၣ်တလၢလၢကဲစီၤလံ. အဃိသတးန့ၣ် ယဆိကမိၣ်သးလၢတၢ်ဆၢကတီၢ်ဒုးဘၣ်ဒၣ်ဃီလံ လၢပကဘၣ်စုးထံအီၤနီၤ. အဃိသတးန့ၣ် တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါဒ်အံၤမ့ၢ်ဝဲလီၤ. ခဲအံၤဒုးလၢဟီၣ်ကဝီၤပူၤန့ၣ် တဘၣ်တၢ်နီတမံၤဒံးဘၣ်မ့ၢ်နီၤ. တၢ်ခဲလၢာ်န့ၣ် ပရဲၣ်ကျဲၤဃာ်လၢာ်လံ. အဂ့ၢ်န့ၣ် စံးဘၣ် KIC န့ၣ်လီၤ. တၢ်ခဲလၢာ်ပရဲၣ်ကျဲၤဃာ်လၢာ်လံ တဲဝဲဒၣ်. ဘၣ်ဆၣ်သနာ်က့ခဲခါအံၤဒုး တၢ်တကဲထီၣ်သးနီတမံၤဒံးဘၣ်, ခီပညီတဘၣ်တၢ်နီတမံၤဒံးဘၣ်. သုးခိၣ်နၢ်ဒိၣ်ထီတဂၤန့ၣ် ပာ်ဖျါစံးဝဲဒၣ်ဒ်န့ၣ်, ဒီးကွဲးကဒီးဝဲဒၣ်ဆူမဲာ်ညါဒ်အံၤ ဒ်ဟီၣ်ကဝီၤတၢ်ကစီၣ်တဖၣ်စံးဝဲအသိး သုးမီၤစိရိၤအသုးကျိၤ လၢအဟဲထီၣ်ဝဲဒၣ်လၢ KNU သုးက့နွံဟီၣ်ကဝီၤအပူၤအံၤ နုာ်လီၤဟံးန့ၢ်အလီၢ်လၢသုးက့နွံ ဒီးသုးက့ဃုအဘၢၣ်စၢၤအသိး သုးကျိၤတဖၣ်နုာ်လီၤစ့ၢ်ကီးလၢလူၤပျဲၢ်ကီၢ်ဆၣ် တန့ဆါဟီၣ်ကဝီၤအပူၤ အဂ့ၢ်န့ၣ် လီၢ်ကဝီၤတၢ်ကစီၣ်တဖၣ်စံးဝဲန့ၣ်လီၤ. အဝဲအံၤန့ၣ်ဒီး လီၢ်ကဝီၤတၢ်ကစီၣ် ခီပညီန့ၣ်ဒုး တယၢၤထီၣ်ဝဲဒၣ်မံၤဘၣ် မ့ၢ်တၢ်ကစီၣ်ဖဲလဲၣ်တခါလဲၣ်, တဲဝဲဒၣ်လၢ ခါခါအံၤန့ၣ် တဲဝဲဒၣ်လၢပယီၤန့ၣ် ဟဲနုာ်လီၤဝဲဒၣ်လၢသုးက့နွံဒီးသုးက့ဃုအဘၢၣ်စၢၤ တဲဝဲဒၣ်ဒ်န့ၣ် အဃိသတးဒီးန့ၣ်ဒီး ယဆိကမိၣ်သးလၢအဝဲအံၤမ့ၢ်ဝဲဒၣ်တၢ်ဂ့ၢ်တခါနီၤ လၢသုးက့နွံဒုး တအိၣ်မံခ့မံသပ့ၤဘၣ်နီၤ. အဃိသတးဒီးန့ၣ် အပတီၢ်တုၤဒၣ်လဲာ်လၢဟ့ၣ်လီၤဝဲဒၣ်တၢ်ကလုၢ်ဒ်န့ၣ်ဘျီလံဒီး ယဆိကမိၣ်သးလၢ တၢ်ခွဲးတၢ်ယာ်အိၣ်ဒၣ်ခီနီၤ လၢပယီၤသ့ၣ်တဖၣ်န့ၣ် ကဟဲပၢၢ်ထီၣ်ဘၣ်ဖုးလၢယတကပၤနီၤ ကွဲးကဒီးဝဲဒၣ်ဆူမဲာ်ညါ တဲဝဲသုးက့နွံဟီၣ်ကဝီၤ သုးခိၣ်တဂၤစံးဝဲလၢ ဟဲထီၣ်လၢအံၤတကပၤခီဒုးတအိၣ်ဒံးဘၣ်. ဘၣ်ဆၣ်ဒ်သိးသုးက့နွံအံၤ လဲၤမၤစၢၤသုးက့ဃုတန့ၢ်တဂ့ၤအဂီၢ် ပယီၤသုးဟဲဆီလီၤသးတၢ်လီၢ်သၢတီၤလီၤ. ဒ်အခီပညီန့ၣ် ပယီၤသုးန့ၣ်ဆှါမးတဲဝဲဒၣ် ဟဲဆီလီၤဝဲဒၣ်ဖဲသုးက့ဃုဒီးသုးက့နွံအဘၢၣ်စၢၤ တီတီတၢ်ဘၢၣ်စၢၤန့ၣ် တၢ်လီၢ်သၢတီၤတဲဝဲဒၣ် ဟဲဝဲဒၣ်န့ၣ် အခီပညီန့ၣ် ပကတဲဒ်လဲၣ် တဲဝဲဒၣ်ဒ်သိးဒီးသုးက့နွံန့ၣ် လဲၤမၤစၢၤသုးက့ဃု သုတန့ၢ်ဘၣ် သုတသ့ဘၣ်တဂ့ၤန့ၣ် အဝဲလဲၤဆီလီၤအသးလၢတၢ်လီၢ်သၢတီၤဖဲတၢ်ဘၢၣ်စၢၤန့ၣ် တဲဝဲဒၣ်ဒ်န့ၣ် ကွဲးကဒီးဝဲဒၣ် ဟဲထီၣ်လၢထံဝၣ်ဘျီတကပၤဒုးတမ့ၢ်ဒံးဘၣ်. မ့ၢ်ဟဲထီၣ်ဒုး ပကမၤလီၤ, ပကမၤလီၤမးနီၤ, အဂ့ၢ်န့ၣ် စံးဘၣ် KIC န့ၣ်လီၤ. တဲဝဲဒၣ် ယဆိကမိၣ်သးဒုးဘၣ်ဒီးတၢ်ကစီၣ်ဒုးကဟးထီၣ်လၢပယီၤန့ၣ် ဟဲလၢထံဝၣ်ဘျီမး, အဃိသတးန့ၣ် တဲဝဲဒၣ်လၢတဟဲဒံးဘၣ်, မ့ၢ်ဟဲဒုး ပကမၤလီၤ တဲဝဲဒၣ်ဒ်န့ၣ်, အဃိသတးဒီးအဝဲန့ၣ်ဒုး တၢ်ကစီၣ်တခါလၢဖးဒီးထိၣ်ကံၢ်ထီၣ်ဒိၣ်မး, တမ့ၢ်လၢတၢ်ဂၢၢ်ထိၣ်ကံၢ်ထီၣ်တမ့ၢ်ဘၣ်နီၤ, မ့ၢ်ဝဲဒၣ်တၢ်ဂ့ၢ်တခါလၢ ပကတဲဒ်လဲၣ်ဃီလဲၣ်နီၤ, ပဆၢနၢ်ဟူပပှၤကလုာ်သ့ၣ်တဖၣ်န့ၣ် ဆိကမိၣ်သးလၢ ယိၤတဲဝဲဒၣ်တၢ်တၢ်ရီနီၤ အိၣ်ခိးကွၢ်လၢ်ဖးယံာ်လံ. တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါဒ်အံၤ, တကီၢ်ခါခဲအံၤ သုးတၢ်ဖ့ၣ်ဆၢ ကဲထီၣ်ဝဲဒၣ်လၢ KNU သုးက့ဃုတၢ်ပၢဟီၣ်ကဝီၤ လ့က့ၢ်ကီးဟီၣ်ကဝီၤအပူၤ ကွ့ၢ်ကွ့ၢ် ဒ်ကွ့ၢ်ကွ့ၢ်ဒ် ဒီးခီဖျိသုးမီၤစိရိၤအပှၤသံ ဘၣ်ဒိဘၣ်ထံးအါမးအဃိ သိလ့ၣ်ထးဒီးသိလ့ၣ်လၢအတီၢ်သုးတဖၣ်ဟဲထီၣ်ဝဲအါအါဂီၢ်ဂီၢ် ဒီးဟဲနုာ်လီၤလၢသုးက့နွံဟီၣ်ကဝီၤပူၤ ဝဲပူၤသ့စ့ၢ်ကီးအဂ့ၢ်န့ၣ် KNU ပှၤဘၣ်မူဘၣ်ဒါတဖၣ်စံးဝဲန့ၣ်လီၤ. အခီပညီန့ၣ် တဲဝဲဒၣ်လၢခီဖျိလၢပယီၤသ့ၣ်တဖၣ် နီၤ ဒ်သိးဒီးပမ့ၢ်တဲတၢ်ကတိၤလၢလၢသုးက့ဃုလၢအပူၤကွံာ်န့ၣ်ဒုး ပှၤတဲဆါအီၤဒ်သိးတလီၤဆီဒီးသုးက့နွံဘၣ်, နီၤ ဘၣ်ဆၣ်နာ်က့ဒီးမုၢ်တနံၤပထံၣ်ဘၣ်လံ နီၤ အသုဝဲသ့ၣ်တဖၣ်တၢ်ဟူးတၢ်ဂဲၤ အသုဝဲသ့ၣ်တဖၣ်တၢ်ဟူးတၢ်ဂဲၤခဲအံၤဒုးယါလဲၣ်ကိၢ်လီၤ. နီၤ အဃိသတးန့ၣ် လၢသုးက့နွံတကပၤတယာ်ဝဲဒၣ်လၢဟဲထီၣ်လၢသုးက့ဃုမ့ၢ်ဘူၣ်ထဲန့ၣ်န့ၣ်ဒုး လၢသုးက့နွံသနာ်က့မ့ၢ်အဲၣ်ဒိးဟဲဝဲဟဲဝဲဘူၣ်လီၤ. အဃိသတးဒီးန့ၣ် အဝဲန့ၣ်ပှၤဘၣ်မူဘၣ်ဒါတဂၤန့ၣ် စံးဝဲဒၣ်ဒ်န့ၣ် ဝံၤဘျီန့ၣ် ကွဲးကဒီးဝဲဒၣ်ဆူမဲာ်ညါဒ်အံၤ, ဒ်တကီၢ်ခါသုးဂ့ၢ်ဝီတၢ်အိၣ်သးအသိး ပယီၤသုးတဖၣ်မၤအါထီၣ်သုးဂံၢ်ဘါ, ဒီးပထံၣ်ဘၣ်တၢ်ဂီၤမူရၤလီၤအသးလၢ social media အပူၤလၢ သုးမီၤစိရိၤစုဒုၣ်စုတီၤဖီလာ် သုးခိးကီၢ်ဆၢ BGF အံၤ အိၣ်လၢပယီၤသုးအိၣ်တကပၤဒီးခးစၢၤဝဲကျိဖးဒိၣ်ကျိဖိတဖၣ်အိၣ်ဝဲစ့ၢ်ကီးန့ၣ်လီၤ. မ့မ့ၢ်လၢအံၤတဒူၣ်အံၤခီန့ၣ်ဒီး တၢ်မၤသကိးတၢ်ဒီးပယီၤနီၤ, မၤသကိးတၢ်ဒီးဒုၣ်ဒါဒုး နဘၣ်ခးကဒါက့ၤနပှၤကလုာ်လီၤ. အဃိသတးန့ၣ်ဒီးမ့ၢ်လၢအသူၣ်ကံၢ်သးလဲဒိၣ်ဒိၣ်ယီၤယီၤပူၤခီန့ၣ် တၢ်အဲၣ်ဘၣ်ပှၤကလုာ်အိၣ်ဒံးဧါတအိၣ်ဒံးဘၣ်အခါန့ၣ်ဒီး ပကပဲာ်ထံနီၤဖးအီၤဖြးဖြးဖြးကလးဒုးတဘူၣ်တသ့ဘၣ်. ပကတဲညီလၢတအဲၣ်ဘၣ်ပှၤကလုာ်လၢၤဘၣ်ဒီး ပတဲတသ့စ့ၢ်ကီးဘၣ်. ပတဲလၢအဲၣ်ဘၣ်ပှၤကလုာ်ဒီး ပတဲတသ့စ့ၢ်ကီးဘၣ်. အဃိသတးဒီးန့ၣ်ဒီး အိၣ်က့ၤဝဲဒၣ်လၢအသုဝဲသ့ၣ်တဖၣ်န့ၣ် အတၢ်ဖံးတၢ်မၤလၢအအိၣ်ဖျါသ့ၣ်တဖၣ်န့ၣ်လီၤ. ကကဲက့ၤဝဲဒၣ်တၢ်စံးဆၢလၢအဂ့ၤကတၢၢ်နီၤ လၢပပှၤကလုာ်သ့ၣ်တဖၣ် ပကထံၣ်ဘၣ်က့ၤအီၤန့ၣ်လီၤ. ဘၣ်ဆၣ်နာ်က့ဒီးန့ၣ်ဒီး ပတဆၢဒုးပတဆၢမုၢ်လၢ်ဘၣ်မး လၢအသုဝဲသ့ၣ်တဖၣ်န့ၣ် ကအိၣ်ဃူအိၣ်ပိာ်ပယီၤကအံၤ ဒီယုၢ်ဒီကပျၢၤ လီၤစိၤလီၤဃၣ်လီၤစိၤလီၤထီဒီး ယဆိကမိၣ်သးဒုး တဘၣ်တပိာ်ထီၣ်ဒိၣ်ဒိၣ်လၢၤက့ဘၣ်. ပဆၢမုၢ်လၢ်လၢမုၢ်တနံၤန့ၣ်ဒီး ဖဲအဆိချ့မးနီၤ တဲညီလိၤလၢအသုဝဲသ့ၣ်တဖၣ် ကအိၣ်ဒီးတၢ်ဆီတလဲက့ၤအသး. ကဲ လၢအကတၢၢ်န့ၣ် ကွဲးဝဲဒၣ်ဒ်အံၤ သုးဟံးန့ၢ်ဆူၣ်ကွံာ်တၢ်စိတၢ်ကမီၤဝံၤအလီၢ်ခံ လၢ KNU သုးက့ဟီၣ်ကဝီၤခဲလၢာ်ဃၣ်ဃၣ်အပူၤ တၢ်ခးလိာ်သးကဲထီၣ်ဝဲ ဒီးပယီၤသုးခီၣ်ကီၢ်ဆၢ BGF တၢ်ခးလိာ်သးကဲထီၣ်ဝဲဒီးပယီၤသုး သုးခီၣ်ကီၢ်ဆၢ BGF အပှၤတဖၣ်ကိးမုၢ်နံၤဒဲးဃၣ်ဃၣ်, ဘၣ်ဆၣ်သနာ်က့ မ့မ့ၢ်လၢ KNU သုးက့နွံဟီၣ်ကဝီၤအပူၤအံၤ တုၤလၢခဲအံၤတစု တၢ်ဒုးတကဲထီၣ်ဒံးဝဲဘၣ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. အခီပညီန့ၣ်ဒီး တဲဝဲဒၣ်လၢ စးထီၣ်လၢပယီၤသုးသ့ၣ်တဖၣ်ဟံးဆူၣ်တၢ်စိတၢ်ကမီၤ ဝံၤအလီၢ်ခံန့ၣ်ဒီး တၢ်ဒုးန့ၣ်ဒုးကဲထီၣ်တကုာ်ဘးလီၢ်ကလာ်လၢကီၢ်ပယီၤအပူၤဒီတဘ့ၣ်ညါလီၤ. လၢကီၢ်သူလ့ၤတၢ်ပၢသနာ်က့ ပယီၤသုးဟဲထီၣ်ခးတၢ်ရုၢ်ရုၢ်က့ၤလီၤ. ဘၣ်ဆၣ်သနာ်က့ မ့မ့ၢ်လၢသုးက့နွံတဘ့ၣ်အံၤန့ၣ် တဲဝဲဒၣ်လၢတုၤလၢခဲအံၤတစုန့ၣ် တၢ်ဒုးတကဲထီၣ်ဒံးဝဲဘၣ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ်လၢအကတၢၢ် လၢ KIC ကွဲးဒီးပာ်ဖျါထီၣ်ဝဲဒၣ်န့ၣ်လီၤ. အဃိသတးဒီးအဝဲအံၤမ့ၢ်တၢ်ကစီၣ်တခါ လၢယဆၢ ဒုးသ့ၣ်ညါ ဘၣ်သးဟ့ၣ်တမူတကိးပုၢ်ဖိဝဲၢ်ဖိ ပှၤလၢအ follow ပှၤလၢအလီၤအဲၣ်လီၤကွံလၢအကွၢ်ယတၢ်ကစီၣ်သ့ၣ်တဖၣ်န့ၣ်ဒီး ကသ့ၣ်ညါဘၣ်ထွဲဝဲဒၣ်စ့ၢ်ကီး ဘၣ်ထွဲဘၣ်ဃးလိာ်သးဒီးတၢ်ဂ့ၢ်တခါအံၤန့ၣ်လီၤ. ကဲ ယဆိကမိၣ်သးလၢတနၤညါအံၤဒီး မုၢ်နၤယီၤလံ လၢ မ့မ့ၢ်လၢ USA ဒုးမုၢ်ဃ့လီၤထီၣ်လံ အဃိသတးန့ၣ်ဒီး ယကမၤကတၢၢ်ကညီ အဝဲဒၣ် ယတၢ်ကစီၣ်လၢတနၤညါအံၤထဲထဲအံၤလီၤနီၤ. တၢ်ဘျုးလီၤ.